ဂီၤလၢအဂ့ၤ လၢအဆၢကတီၢ်ခါအံၤဒၣ် ဘၣ်သးသံကွၢ်သရၣ်ဘုခုၣ်တစဲးဖိ နမ့ၢ်သ့ၣ်လွံၢ်ထူၣ်ယဲၢ်ထူၣ်အံၤ အိၣ်ဒီးအခီပညီဒီးနီၤ, လၢတၢ်န့ၣ်အဃိန့ၣ်သ့ၣ် ပှၤကိးဝဲလၢဒီး ပှၤဟဲပာ်တ့ၢ်ဝဲဒၣ်ယဲၢ်ထူၣ် တဲဝဲဒၣ်အိၣ်ဒီးအခီပညီနီၤ, လၢတၢ်န့ၣ်အဃိန့ၣ် နကွၢ်ပှၤကိးဘျ့ကၠီလၢကျဲလံဒီးနီၤ, ဟီၣ်ခိၣ် အ့ကၤ 10 ဘျဲၣ်န့ၣ်နီၤ ပှၤထဲလီၤပှၤသူၣ်ထီၣ်သရီနီၤ, ပှၤမၤခဲလၢာ် ပှၤကိးပှၤထၢၣ်ခဲလၢာ်လံ အိၣ်ဒီးယဲၢ်ထူၣ်နီၤ, အိၣ်ဒီးအခီပညီအဃိန့ၣ် ယဘၣ်သးသ့ၣ်ညါပှၤသ့ၣ်ညါဒၣ်အိၣ်ကသူၣ်အိၣ်တဂၤနၤဧၢနီၤ, လၢတၢ်န့ၣ် မိၣ်သးသ့ၣ်ညါဒၣ် ပသရၣ်ဘုခုၣ် အဝဲဒၣ် နတဲပျးပှၤသ့ၣ်ယဲၢ်ထူၣ်အံၤန့ၣ် တထူၣ် ခံထူၣ် သၢထူၣ် လွံၢ်ထူၣ် ယဲၢ်ထူၣ် သ့ၣ်ယဲၢ်ထူၣ်န့ၣ် အဝဲဒၣ်အခီပညီကဲလဲၣ် အဝဲတၢ်အိၣ် အဝဲဒၣ် ไปมายังไง ခဲအံၤဂီၤလၢအဂ့ၤနီၤ, ယမံၤဘုခုၣ်, ယဟဲဝဲလီၤတၢ်အိၣ်ဖှိၣ်ဝဲ 2019, အဃိန့ၣ်ဒီး ပှၤသ့ၣ်ဖဲန့ၣ် ဖဲတၢ်ပျီဝံၤန့ၣ် အဖးဒိၣ်ပှၤကူးဝံၤလၢာ်လံ, ပှၤကူးဝံၤလၢာ်လံလၢပှၤလၢညါပှၤမၤ Washington နီၤ ဖဲတၢ်ပျီဖဲနီၤ, ဖဲန့ၣ် ပှၤထီလီၤထဲဖးဒိၣ်ပှၤမၤ Washington မ့ၢ် ဘၣ်မနုၤဃိလၢသ့ၣ်ယဲၢ်ထူၣ်အံၤပှၤတကူးဝဲဘၣ်လဲၣ်န့ၣ် ယၤတဂၤနီၤ ယၤတဂၤ ယဘါထုကဖၣ်ဒီး ယဆ့ၣ်နီၤဆိကမိၣ်ဃဲဃဲ ယဘါထုကဖၣ်လၢတၢ်ထုကဖၣ်ပူၤန့ၣ် သ့ၣ်ဝဲယဲၢ်ထူၣ် တထူၣ် ခံထူၣ် သၢထူၣ် လွံၢ်ထူၣ် ယဲၢ်ထူၣ်န့ၣ်ဧါ, ဖဲပတၢ်အိၣ်ဖှိၣ်ဖဲ KCRC ဖဲတရီးဖးဒိၣ်ဖျၢၣ်နီၤ Karen Revival Church တရီးဖးဒိၣ်ဖျၢၣ်အံၤန့ၣ် အဝဲအမဲာ်ညါလၢတၢ်လူၢ်ခိၣ်န့ၣ် ကစၢ်ယွၤပာ်တ့ၢ်ဝဲဒၣ် သ့ၣ်ယဲၢ်ထူၣ် သ့ၣ်ယဲၢ်ထူၣ်အံၤ မ့ၢ်အဘျုးအဖှိၣ်မ့ၢ်တအိၣ် အခီပညီမ့ၢ်တအိၣ်ဘၣ်ဒီး ပှၤကူးဝံၤလံဧၢ, အိၣ်နီၤမၤမနုၤလဲၣ် တၢ်ပျီဖးလဲၢ်တဘ့ၣ်, ပှၤမၤ Washington ဖဲ ပှၤမၤတၢ်ဂဲၤလိာ်ကွဲဖဲ ပှၤမၤတၢ်ဖဲ နီၢ်နီၢ်န့ၣ် ပဘၣ်ကူးဝံၤလံ, သ့ၣ်အဂၤပှၤကူးဝံၤလၢာ်လံဒီး လၢညါန့ၣ် ပှၢ်ကျါလီၤဒီး ပှၤကူးဝံၤလၢာ်လံ, အိၣ်တ့ၢ်ယဲၢ်ထူၣ်န့ၣ် ပာ်တ့ၢ်မၤမနုၤလဲၣ်န့ၣ်ဒီး လၢညါန့ၣ် ယထူၣ်ဖျဲးသီသီခါန့ၣ် ယဟဲဆ့ၣ်နီၤဖဲထံပူၤဖိဃ့ၢ်န့ၣ်, ဖဲန့ၣ်ပှၤတဟဲပာ်ခးဆ့ၣ်နီၤဒံးဘၣ်, ယမၤတခးဆ့ၣ်နီၤဃဲၤသံဝဲဘျီ ယဟဲဆ့ၣ်နီၤ ဒီးဘါထုကဖၣ်, အိ ကစၢ်ယွၤလီၣ်ဖျါန့ၣ်ဧါ, ဖုခရံာ် ဖုကဲ သရၣ်နၢၤချ့ သရၣ်ရီကံၤ သရၣ်ထီမ့ၢ်နီၤ, တၢ်ယဲၢ်ထူၣ်အံၤန့ၣ် ကဲဝဲဒၣ် pastor ယဲၢ်ဂၤမ့ၢ်နီၤ, pastor ယဲၢ်ဂၤဝဲန့ၣ် တၢ်လီၢ်ဝဲန့ၣ် အဝဲကွၢ်ထွဲဝဲန့ၣ်ဧါ, ဖဲတရီးဖျၢၣ်န့ၣ် pastor ပတၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်ဒိၣ်အိၣ်ဝဲယဲၢ်ဂၤအဃိန့ၣ်ဒီး အသ့ၣ်ပာ်တ့ၢ်ဝဲသ့ၣ်ယဲၢ်ခိၣ်အံၤ ပှၤတကူးဘၣ်နီၤ, ပှၤသးကအိၣ်ထီၣ်လၢကကူးဝဲန့ၣ် ပှၤသးတအိၣ်ယံၤဘၣ်, ကစၢ်ယွၤပာ်ဃာ်ဝဲ သ့ၣ်ယဲၢ်ထူၣ်အံၤ ယၤတဂၤလီၤနီၤ, ယၤတဂၤတၢ်ဟ့ၣ် ယၤတဂၤဟ့ၣ်တၢ် ကစၢ်ယွၤဒုးနၢ်ပၢၢ်ယၤနီၤ, ဘၣ်မနုၤအဃိသ့ၣ်အဂၤပှၤကူးဝံၤလၢာ်လံဒီး ကစၢ်ယ့ၣ်ၡူးခရံာ်န့ၣ်တဲဝဲယၤဒီး သ့ၣ်အိၣ်နီၤမၤမနုၤလဲၣ်, ကူးဝံၤဧၢ အဘျုးတအိၣ်ဘၣ်န့ၣ်, သနာ်က့န့ၣ် ခီဖျိလၢအဘျုးအိၣ် အအိၣ်ဒီးအခီပညီအဃိန့ၣ် ပှၤတကူးဝံၤဘၣ်နီၤ, သ့ၣ်ဖးဒိၣ်ယဲၢ်ထူၣ်အံၤ နကွၢ်ရဲၣ်လီၤသးန့ၣ် တမ့ၢ်ဘၣ်ဆဲးဘၣ်တီၤဘၣ် တၢ်အံၤ နကွၢ်ရဲၣ်လီၤသးကနၤလီၤ, ရဲၣ်လီၤသးဃူပြးလီၤသရၣ် နကွၢ်အံၤန့ၣ်, နကွၢ်ဃူဃူဖိလီၤအံၤ, ပြးလၢ်န့ၣ်, ဒီးအဒိၣ်, တဲအဖးဒိၣ်, ဖးဒိၣ်တၢ်တခွဲးဖးဒိၣ်အံၤလီၤ အဆံးလီၤစဲးန့ၣ်ဧါ, ဆံးလီၤစဲးဖိ ဆံးလီၤစဲးဖိ ဆံးလီၤစဲး ဆံးလီၤစဲးဖိ တုၤလၢအကတၢၢ်လီၤန့ၣ်, အဃိန့ၣ် နကွၢ်တၢ်တခါခါန့ၣ် နဘၣ်ဆိကမိၣ်ထီၣ် နကဘၣ်ဃုသ့ၣ်ညါအံၤလၢယွၤကလုၢ်ကထါ, ဘၣ်မနုၤအဃိလဲၣ်န့ၣ်, တၢ်ခဲလၢာ်ကစၢ်ယွၤတ့ဝဲန့ၣ် အိၣ်ဒီးအခီပညီမ့ၢ်နီၤ, အခီပညီအိၣ်ကိးခါဒဲးလီၤ. အဃိန့ၣ် ထံၣ်ယၤလၢတရီးဖးဒိၣ်လၢန့ၣ်, လၢန့ၣ်, အဃိန့ၣ် သ့ၣ်ယဲၢ်ထူၣ်အံၤအခီပညီမ့ၢ်နီၤ, လၢယၤတဂၤကစၢ်ယွၤလီၣ်ဖျါန့ၣ်ယၤန့ၣ်မ့ၢ်နီၤ. အဝဲဒၣ်တရီးတဖျၢၣ်အံၤန့ၣ် ဖဲနကွၢ်ထွဲတရီးတဖျၢၣ်န့ၣ် အခီပညီ အလုၢ်အပှ့ၤ အလုၢ်အပှ့ၤဝဲဒၣ်နဆိ အဝဲဒၣ်ဒ်သိး နသးမး ဒ်သိးအဝဲဒၣ်နသ့ၣ်ညါထွဲန့ၣ်မ့ၢ်နီၤ, လီၤတဲာ်ဘၣ်ဆံးအါလဲၣ်နီၤ. ယဲဒ်ယသ့ၣ်ညါလီၤတံၢ်လီၤဆဲးဒ် တလီၤတံၢ်လီၤဆဲးလၢစရီတၢ်ပာ်ပနီၣ်ဒ်တအိၣ်ဘၣ်မ့ၢ်နီၤ, ယတသ့ၣ်ညါလီၤတံၢ်လီၤဆဲးဘၣ် လၢယနၢ်ဟူဒီးယဃုသ့ၣ်ညါဒီးသရၣ်တဲပျးယၤမ့ၢ်နီၤ, တရီးဖးဒိၣ်တဖျၢၣ်အံၤန့ၣ် ထဲတရီးအမူလူဂူ အမိၢ်ပှၢ်တဖျၢၣ်အံၤနီၤ ဒီးဖးက့လီၢ်သ့ၣ်မနုၤသ့ၣ်န့ၣ် အကလီၢ် 50 မ့ၢ်နီၤ တဲဝဲဒၣ်, အကလီၢ် 50 လၢက့ယိၤက့ပယီၤတမ့ၢ်ဘၣ်နီၤ, က့ dollar အကလီၢ် 50 မ့ၢ်နီၤ, အန့ၣ်အကလီၢ် 50 လီၤ. ခဲအံၤန့ၣ်တ့ဝဲဒၣ် basement လၢတၢ်ဖးလၢ်န့ၣ် တ့ဝဲလၢ basement န့ၣ် အကလၢာ်ဒီးအကလီၢ် 10 ဒီးတဲဝဲဒၣ်, ဘၣ်တ့ကျူတ့ကျဲသ့ၣ်အိၣ်ယၤ ကျဲတဘိန့ၣ်လၢညါန့ၣ် အဝဲကဲဟီၣ်ခိၣ်လီၤမ့ၢ်နီၤ, ကျဲလၢတၢ်မဲာ်ညါဖဲတရီးမဲာ်ညါ KCRC တရီးဟဲထီၣ် စးလၢမ့ၣ်အူပှဲၤတုၤလၢကၠိတဖျၢၣ်န့ၣ် လၢညါန့ၣ် ကဲဝဲဒၣ်ကျဲဟီၣ်ခိၣ် အန့ၣ်ပှၤဘုၣ်ကသ့ၣ်ဘုၣ်ကျီၢ်ဘုၣ်ပနၢ်လီၤ. သနာ်က့ပှၤဒိၣ်ခါသဲးဟဲတ့ဝဲကျဲတဘိအံၤန့ၣ် တဲဝဲဒၣ်နွံကလီၢ်ဧါ ဃိးကလီၢ်ဧါ, ကျဲတဘိ ကဲထီၣ်ဝဲလဲၣ်နီၤ, က့အမီၢ်ပှဲၤန့ၣ် နကလဲၤဃုဖဲလဲၣ်နီၤ, ခီဖျိသးလၢပှၤတၢ်အိၣ်ဖှိၣ်တဖျၢၣ်အံၤန့ၣ် ယထံၣ်လၢအဝဲသ့ၣ်အဲၣ်ကစၢ်ယွၤလီၤတံၢ်လီၤဆဲးနီၤ, အဲၣ်တအဲၣ်န့ၣ်နီၤ, တနွံတနွံဒီးဖးန့ၢ်ယလီၤနီၤ အဝဲသ့ၣ်တိၢ်မၤဘူၣ်ခါန့ၣ် နကွၢ်လၢတရီး အတ့ထီၣ်ဘီမုၢ်ဘီကျီနီၤ ဖဲတတ့ထီၣ်ဒံးခါန့ၣ် ဖဲယဟဲ ယထူၣ်ဖျဲးသီသီမ့ၢ် ဖဲန့ၣ်ခါန့ၣ် ယထူၣ်ဖျဲးန့ၢ်လီၤလၢအသီဒ်လီၤနီၤ ပဟဲဘါထုကဖၣ်ဖဲန့ၣ် ပှၤခူၣ်လီၤဟီၣ်ခိၣ်လီၢ်န့ၣ် ယတၢ်ဂီၤအိၣ်မးနီၤ ပှၤခူၣ်လီၤဟီၣ်ခိၣ်လီၢ် ပှၤကတ့ထီၣ်တရီးခါအံၤန့ၣ် အဃိန့ၣ် ဟဲဘါထုကဖၣ်ပိာ်ပှၤခံယဲၢ် အဃိန့ၣ်ဒီး ဖဲန့ၣ်ဒ်ထူၣ်ဖျဲးသီသီလီၤနီၤ ဖဲ 2019 အန့ၣ် 18 န့ၣ် သ့ၣ်စးထီၣ်ခူၣ်ထီၣ်တၢ် 19 န့ၣ် သ့ၣ်တ့ထီၣ်တၢ်နီၤ တ့ထီၣ်တၢ်လၢတၢ်ဆူးတၢ်ဆါလၢ COVID ဆၢကတီၢ်လီၤ တ့ထီၣ်တ့ထီၣ်တ့ထီၣ်ဝံၤနီၤ အဃိန့ၣ်ဒီး ဘၣ်စံးဘျုးကစၢ်ယွၤနီၤ ယဲဒ် မ့ၢ်အလီၤတံၢ်လီၤဆဲးအီၤဒီး ယတသံကွၢ်ဘၣ်နီၤ ဘၣ်မနုၤအဃိလဲၣ် တမ့ၢ်လၢယလဲၤဃ့သံကွၢ်လီၤတံၢ်လီၤဆဲးဘၣ်နီၤ လၢယနၢ်ဟူ ဒီးယဃုသ့ၣ်ညါတဆံးတက့ၢ်နီၤဘၣ်နီၤ အဃိန့ၣ်ဒီး ပှၤလၢမ့ၢ်ဘၣ်သးသ့ၣ်ညါဝဲဒၣ်လီၤတံၢ်လီၤဆဲးလၢအလုၢ်အပှ့ၤအိၣ်ထဲလဲၣ်ထဲလဲၣ်န့ၣ် နသုဟဲထီၣ်တၢ်အိၣ်ဖှိၣ်ပှၤကတဲလီၤ ဖဲပှၤကွဲမုာ်နသုဆၢကတီၢ်ခါဟဲကနၣ်ကွၢ်ဒီး တရီးဖးဒိၣ်တဖျၢၣ်အံၤ တနံၤညါအံၤစ့ၢ်ကီး တၢ်စံးထီၣ်ပတြၢၤ ကစၢ်ယွၤ စံးထီၣ်ပတြၢၤကစၢ်ယွၤ လၢတၢ်ခဲလၢာ်ပူၤနီၤ ယွၤန့ၣ်ဂ့ၤဝဲ ယွၤန့ၣ်ဒိၣ်ဝဲ ယွၤမၤတသ့ယၤန့ၣ် တအိၣ်ဒၣ်နီတမံၤယၤဒီး အမ့ၢ်မ့ၢ် အဝဲမိၣ်သးသံကွၢ်နီၤ အဝဲဒၣ်ဖဲ ကဲတၢ်အိၣ်ဖှိၣ်ဖဲအံၤ အဝဲဒၣ်နမၤစၢၤဒၣ်နမူနဒါပှၤ အဝဲဒၣ်လၢနနုာ်လီၤမၤစၢၤ နမူနဒါဘၣ်ဃးလၢမၤမနုၤလဲၣ်. ယဲဒ်တၢ်အိၣ်ဖှိၣ်ပူၤဒီး ပှၤကွဲးလီၤတံၢ်လီၤဆဲးဒီး မူဒါတအိၣ်နီတမံၤဘၣ်. ယၤန့ၣ် ကွၢ်ဖဲပှၤမၢယၤ လံာ်စီဆှံတဲ ကွၢ်ကွၢ်မၢယၤတက့ၢ်ဒီး ကွၢ်ဖဲပှၤတၢ်လိၣ်မ့ၢ်အိၣ်န့ၣ် ပှၤမၢလီၤမးနီၤ. အဒိတဘျီတခီၣ်ယဲန့ၣ် ယပှၤတမၢယၤနီတမံၤဘၣ်, ဒီးပှၤတမ့ၢ်လၢပှၤတဘၣ်သးဟ့ၣ်မူဟ့ၣ်ဒါတမ့ၢ်ဘၣ်. ယဲန့ၣ် ယတလိၣ်လၢပှၤကဟဲဟ့ၣ်ယၤ ပှၤကဟဲတဲယၤနီၤ, မၤလၢတၢ်သးအိၣ်မးနီၤ. ဟံၣ်တဖျၢၣ်ပူၤန့ၣ် တၢ်မနုၤလိၣ်လဲၣ်အဃိန့ၣ်ဒီး ယကွၢ်ပှၤလၢပှၤမၤတမုာ်အလီၢ်န့ၣ် ယမၤမုာ်နီၤ. ယဟဲထဲ snow, snow မ့ၢ်လီၤ ယဟဲထဲ snow လီၤဒ်န့ၣ် တံၢ်နီၣ် တဘျီတခီၣ်တံၢ်နီၣ်ယဲနီၤ ဟဲတံၢ်နီၣ် တဘျီတခီၣ်ဒီး ဖဲလၢနသုကွၢ်လၢန့ၣ် တၢ်ခးဆ့ၣ်နီၤကျါန့ၣ် ဘၣ်ဟဲမံခိးခးဆ့ၣ်နီၤကျါန့ၣ် လီၤ ပှၤမ့ၢ်မၤဘူၣ်မၤပှဲၤ ပှၤမ့ၢ်ဟဲတ့ထီၣ် စလါ ပှၤမ့ၢ်ဟဲတ့ထီၣ်မၤတၢ် ပှၤမ့ၢ်တ့ထီၣ် စ့ၢ်ခိၣ်လၢပှၤကမၤတၢ်ဖျီမ့ၢ်ဂ့ၤ ပှၤမၤဝဲဒၣ် တၢ်စံးဘျုးစံးဖှိၣ်တခါခါမ့ၢ်ဂ့ၤ ယဘၣ်ဟဲမံခိးတၢ်တကျါန့ၣ်မးနီၤ. အန့ၣ် ယမူယဒါအိၣ်တၢ်တကျါန့ၣ် အိၣ်လီၤဟဲ ကွၢ်ထွဲခးဆ့ၣ်နီၤကျါန့ၣ် ကဲတမှဲၤနီၤ မ့ၢ်မူဒါလီၤတိၢ်လီၤဆီလၢ အဂုၤအဂၤဒ်တအိၣ်ဘၣ်မးယၤန့ၣ် ယၤန့ၣ် စ့စ့လီၤမး. လၢကစၢ်ယွၤကွၢ်ပှၤသူၣ်ပှၤသးမးနီၤ, လၢတၢ်န့ၣ်အဃိန့ၣ် ကစၢ်ယွၤထံၣ်ဝဲဒၣ်နီၤ နသးတဖျၢၣ်န့ၣ်မး, နအိၣ်လၢတၢ်ခံကျါ နမၤလၢတၢ်လီၢ်ခံ နသ့ဃၢၤအ့သး နအိၣ်ခိးမံခိးတၢ်န့ၣ်နီၤ, ကစၢ်ယွၤထံၣ်ဝဲဒၣ်နီၤ ဒ်သိးပတဲညီနုၢ် ဒ်သိးစီၤဒၤဝံးဖိအိၣ်လၢတၢ်ခံကျါသ့ၣ် ကစၢ်ယွၤထံၣ်ဝဲလီၤမးနီၤ. လၢတၢ်န့ၣ်အဃိန့ၣ် ကစၢ်ယွၤကလုၢ်ကထါတဲဝဲဒၣ် တီနဲၣ်ဒီးတၢ်လၢအဆံးတက့ၢ်. ဘၣ်ဆၣ်ဒီးကစၢ်ယွၤကဟ့ၣ်နၤ တီဒီးတၢ်လၢအဒိၣ်, ကစၢ်ယွၤကဟ့ၣ်နၤတၢ်လၢအဒိၣ်ထီန့ၣ်လီၤ. တၢ်န့ၣ်ဒီပုၢ်ဝဲၢ်လၢ ဘၣ်သးတဲနီၤ လၢ KCRC တရီဖျၢၣ်အံၤနီၤ, မ့ၢ်ကွၢ်ဆိကမိၣ်ထီၣ်န့ၣ် ပဟဲအိၣ်လၢ ဘဲကျိးအိၣ်လၢနိၣ်ဖိအမတၤဒ်လဲၣ်, နကမံမးမံဟံၣ်သ့ၣ်ဝၣ်ဖိလီၤမ့ၢ်ယၤ, ဘၣ်ပှၤဟ့ၣ်ဒုးအီၣ်နၤမးနအီၣ်ဘၣ်လီၤန့ၣ်ဧါ, နကဟဲတ့ထီၣ်တရီတဖျၢၣ်န့ၣ် ခဲလၢာ်ခဲဆ့ ကလီၤလၢ ကလီၤတ့ဘၣ်လၢ ကကွဲၢ် အကလီၢ်လၢ အကလီၢ် 60 70 ပာ်လီၤန့ၣ်နီၤ ခဲကီးကလၢဒီဒူၣ်န့ၣ်မး လၢအပူၤဒူၣ်န့ၣ် တၢ်ဒူၣ်ဒီဒူၣ်အထၢ ကဲထီၣ်သးသ့ဒ်လဲၣ်န့ၣ်နီၤ. ကစၢ်ယွၤနီၤ မ့ၢ်လၢပှၤသ့ၣ်တဖၣ်အံၤနီၤ လဲၤဒီးထူလဲၤလၢ်လၢယွၤ မ့ၢ်လၢအဝဲ ပာ်ဒိၣ်ယွၤမ့ၢ်အဝဲဒၣ် တၢ်သူၣ်တဖျၢၣ်ဃီသးတဖျၢၣ်ဃီအိၣ်ဖဲန့ၣ်ဒီး တၢ်မၤသးတၢ်ဒိၣ်ထီၣ်ထီထီၣ်အိၣ်ဖဲန့ၣ်လီၤ. ဒီးတၢ်သူၣ်တဖျၢၣ်ဃီသးတဖျၢၣ်မ့ၢ်တအိၣ် နၤတွံၢ်တက့ၢ် ယၤတွံၢ်တက့ၢ်န့ၣ် အိၣ် ဘၣ်အိၣ်လၢတရီဖိၣ်ဃဲလီၤယၤမ့ၢ်ဧါ. လၢတၢ်န့ၣ် လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ တၢ်ကဲထီၣ်သးသ့ဝဲန့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ခရံာ်လိၣ်ဘၣ်ဝဲဒၣ်ပှၤလၢအသးလီၤဂာ်ဒီး တၢ်ယွၤဆိၣ်ဂ့ၤကိးဂၤဒဲးလၢနသုကွၢ်ဒီးတၢ်နီၤ, လၢတၢ်နကွၢ်ဒီး subscribe လၢတၢ်ဒီး ဝဲဒၣ်ဆီၣ်ထီၣ်နစုမုၢ်ကျၢၤနီၤ သးမ့ၢ်အိၣ်န့ၣ်မ့ၢ်နီၤ, လၢတၢ်န့ၣ်အဃိန့ၣ် မၤဃုာ်တကဲဘၣ်ဒီး ဘၣ်နီတမံၤဘၣ်မ့ၢ်နီၤ ကစၢ်ယွၤဆိၣ်ဂ့ၤသုလီၤ. အၤမ့ၣ် ဟါလ့လူယၤ.